လံာ်တၢ်သးခုအကစီၣ်လၢခရံာ်အဂ့ၢ် ဒ်စီၤမးသဲကွဲးဝဲအသိးန့ၣ်, မးသဲအဆၢဒိၣ် 1 လံာ်ယ့ၣ်ၡူးခရံာ်အထုးထံး, စီၤဒၤဝံးအဖိခွါ, စီၤအၤဘြၤဟၣ်အဖိခွါလီၤ. စီၤအၤဘြၤဟၣ်ထီၣ်ဖိစီၤအံၤစဲး, ဒီးစီၤအံၤစဲးထီၣ်ဖိစီၤယၤကိာ်, ဒီးစီၤယၤကိာ်ထီၣ်ဖိစီၤယူဒၤဒီးအဒီပုၢ်ဝဲၢ်, ဒီးစီၤယူဒၤထီၣ်ဖိစီၤဖ့ရ့းဒီးစီၤစ့ရ့းလၢနီၢ်တၤမၢ်လီၤ. ဒီးစီၤဖ့ရ့းထီၣ်ဖိစီၤဃ့စရိၣ်, ဒီးစီၤဃ့စရိၣ်ထီၣ်ဖိစီၤအ့ရၤ, ဒီးစီၤအ့ရၤထီၣ်ဖိစီၤအၤမံနဒး, ဒီးစီၤအၤမံနဒးထီၣ်ဖိစီၤနၤၡိၣ်, ဒီးစီၤနၤၡိၣ်ထီၣ်ဖိစီၤၡၤလမိၣ်, ဒီးစီၤၡၤလမိၣ်ထီၣ်ဖိစီၤဘိအးလၢနီၢ်ရၤဃးလီၤ. ဒီးစီၤဘိအးထီၣ်ဖိစီၤအိၤဘ့းလၢနီၢ်ရူၤသးလီၤ. ဒီးစီၤအိၤဘ့းထီၣ်ဖိစီၤယံၤၡဲ, ဒီးစီၤယံၤၡဲထီၣ်ဖိစီၤပၤဒၤဝံးလီၤ. ဒီးစီၤပၤဒၤဝံးထီၣ်ဖိစီၤၡလိၤမိၣ်လၢစီၤအူရံယၤအမါလီၤ. ဒီးစီၤၡလိၤမိၣ်ထီၣ်ဖိစီၤရဃၤဘၣ်, ဒီးစီၤရဃၤဘၣ်ထီၣ်ဖိစီၤအဘံယၤ, ဒီးစီၤအဘံယၤထီၣ်ဖိစီၤအၤစါ, ဒီးစီၤအၤစါထီၣ်ဖိစီၤယဟိၤၡဖး, ဒီးစီၤယဟိၤၡဖးထီၣ်ဖိစီၤယဟိရၣ်, ဒီးစီၤယဟိရၣ်ထီၣ်ဖိစီၤအူးစံယၤ, ဒီးစီၤအူးစံယၤထီၣ်ဖိစီၤယိၤသး, ဒီးစီၤယိၤသးထီၣ်ဖိစီၤအၤဃး, ဒီးစီၤအၤဃးထီၣ်ဖိစီၤဃံးစကံယၤ, ဒီးစီၤဃံးစကံယၤထီၣ်ဖိစီၤမနၤၡ့, ဒီးစီၤမနၤၡ့ထီၣ်ဖိစီၤအၤမိၣ်, ဒီးစီၤအၤမိၣ်ထီၣ်ဖိစီၤယိၤၡံယၤ, ဒီးစီၤယိၤၡံယၤဖဲတၢ်စိာ်ကွံာ်ဆူဘၤဘူလိၣ်အခါန့ၣ် ထီၣ်ဖိစီၤယံးကၤနံယၤဒီးဒီပုၢ်ဝဲၢ်လီၤ. ဒီးလၢတၢ်စိာ်ကွံာ်ဆူဘၤဘူလိၣ်အလီၢ်ခံန့ၣ်, စီၤယံးကၤနံယၤထီၣ်ဖိစီၤၡၤလတံၤအ့လး, ဒီးစီၤၡၤလတံၤအ့လးထီၣ်ဖိစီၤစရူၤဘၤဘ့လး, ဒီးစီၤစရူၤဘၤဘ့လးထီၣ်ဖိစီၤအဘံဟုး, ဒီးစီၤအဘံဟုးထီၣ်ဖိစီၤအ့လယၤကံၤ, ဒီးစီၤအ့လယၤကံၤထီၣ်ဖိစီၤအၤစၢ်, ဒီးစီၤအၤစၢ်ထီၣ်ဖိစီၤစၤဒိး, ဒီးစီၤစၤဒိးထီၣ်ဖိစီၤအၤဃံၤ, ဒီးစီၤအၤဃံၤထီၣ်ဖိစီၤအ့လံအုး, ဒီးစီၤအ့လံအုးထီၣ်ဖိစီၤအလၤဂၤစၢ်, ဒီးစီၤအလၤဂၤစၢ်ထီၣ်ဖိစီၤမၤသး, ဒီးစီၤမၤသးထီၣ်ဖိစီၤယၤကိာ်, ဒီးစီၤယၤကိာ်ထီၣ်ဖိစီၤယိၤသး, နီၢ်မၤရံအဝၤ, နီၢ်မၤရံလၢအဆံးစၢ်န့ၢ်ယ့ၣ်ၡူး လၢတၢ်ကိးဝဲလၢခရံာ်လီၤ. မၤသးဒ်န့ၣ်ဒီး လၢစီၤအၤဘြၤဟၣ်တူၢ်လိာ်လၢစီၤဒၤဝံးအစိၤခဲလၢာ် အိၣ်ဝဲ 14 စိၤ, ဒီးလၢစီၤဒၤဝံးန့ၣ် တူၢ်လိာ်လၢတၢ်စိာ်ကွံာ်ဆူဘၤဘူလိၣ်န့ၣ် အိၣ်ဝဲ 14 စိၤ, ဒီးလၢတၢ်စိာ်ကွံာ်ဆူဘၤဘူလိၣ် တူၢ်လိာ်လၢခရံာ်န့ၣ် အိၣ်ဝဲ 14 စိၤလီၤ. တၢ်လၢယ့ၣ်ၡူးခရံာ်အိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤအိၣ်ဖျါဘၣ်အသးလၢအလၤကပီၤသတးဒီး, အသးအိၣ်ဝဲလၢကပာ်မၤအီၤကစုဒုလီၤ. ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲဖၢမုၢ်ဒီး, ကွၢ်ကွၢ်, ကစၢ်ကလုၢ်တဂၤလီၤဖျါထီၣ်အသးလၢအီၤ လၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကုၢ်က့ၤခီၣ်က့ၤအပှၤဂီၢ်မုၢ် လၢအတၢ်ဒဲးဘးအပူၤလီၤ. ဒီးတၢ်အံၤခဲလၢာ်မၤအသး ဒ်သိးကစၢ်ကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢ အံၣ်မၤနူၤအ့လးလီၤ. အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. ဒီးစီၤယိၤသးဖုသံနီၣ်ထီၣ်လၢအတၢ်မံသပ့ၤ, ဒီးမၤဝဲဒ်ကစၢ်အကလုၢ်မၤလိာ်အီၤအသိး, ဒီးဟံးန့ၢ်အမါ, ဒီးတချုးအဆံးစၢ်ဒံးဘၣ်အဖိခွါဝဲၢ်ကိန့ၣ်ဒီး တသ့ၣ်ညါဘၣ်အီၤဘၣ်, ဒီးယုၢ်ဝဲအမံၤလၢယ့ၣ်ၡူးန့ၣ်လီၤ.